နံၤလၢအဂ့ၤ နံၤလၢအဂ့ၤ ဂီၤမီၢ်တကိး ဒီပုၢ်ဝဲၢ်ကညီဖိကိးဒံကိးဂၤဒဲး လၢကစၢၢ်ခိၣ်နာ်က့ ဒဲတအိၣ်လၢၤဘၣ် ဒဲကလံၤကၠီၣ်ဝဲလံ, ဘၣ်ဃးဝဲဒၣ်လၢ ကလံၤမုၢ်ဝံၣ်ဖး တၢ်စိတၢ်ကမီၤဆူၣ်မး မုၢ်ကီၢ်ယဆ့ၣ်နီၤက့ၤဖဲပီဖိ အခိၣ်ဒုးတအိၣ်လၢၤဘၣ် အိၣ်တ့ၢ်က့ၤထဲအမိၢ်ပှၢ်န့ၣ် ယဘူၣ်ကဖျိး ဘူၣ်ကဖျိးဆူၣ်ဒိၣ်မး. အဃိသတးန့ၣ် အဲၣ်ဒိးဟဲပိာ်ထွဲဝဲဒၣ် ကါဖူဆါဒီးယိၤအတၢ်ဒုးစးထီၣ်အသးလံ ဒီပုၢ်ဝဲၢ်နီၤ, ပကတဲမး ပှၤအါဂၤ ယိၤထံဖိကီၢ်ဖိ အဲၣ်ဒိးထံၣ်ဝဲဒၣ် ယိၤကဒုးဒီး Cambodia, Cambodia ထံဖိကီၢ်ဖိ ဆီၣ်သနံးပဒိၣ်လၢကဒုးဒီးယိၤ, တထံၣ်ညါမၤသးလီၤ. စးထီၣ်ဝဲလၢမဟါန့ၣ် တၢ်ဘၣ်ဂံာ်ဂူာ်ကဲထီၣ်ဖးဒိၣ်ဖဲမဟါ ပိာ်ပိၢ်ထီၣ်ဝံၤဘျီဒီး မုၢ်ဂီၤခီ ကါဖူဆါခးဆိ ဝံၤဘျီယိၤဖီၣ်ဆၢက့ၤ တကးဒံးဘၣ် F-16 တၢ်ယိၤတၢ်အိၣ်ဒီးယိၤသူဝဲန့ၣ် လဲၤတ့ၢ်လီၤဝဲဒၣ် တၢ်လီၢ်တတီၤကိးဝဲဒၣ်လၢ ช่องอันมะနီၤ, เขมรขาดอีกหนึ่งนาย ต้องบอก မ့ၢ်ဘၣ် တ့ၢ်လီၤဝဲဒၣ် F-16 အတၢ်စုတၢ်ကဝဲၤလၢအအိၣ်လၢကဘီယူၤအလိၤသ့ၣ်တဖၣ်န့ၣ် ဖဲ 10 နၣ်ရံၣ်, ဝံသးစူၤနီၤ ဖဲ 10 နၣ်ရံၣ်အံၤ ဒီးတၢ်ကစီၣ်န့ၣ် ပာ်ဖျါဝဲဒၣ်လၢ F-16 ဃုခိၣ် ဃၢဃီၤဝဲဒၣ်လၢ ช่องบก တၢ်လၢ ช่องบก န့ၣ် အိၣ်လၢ อุบลราชธานี နီၤ, ဒ်သိးလၢကဒီသဒၢဝဲထံကီၢ်, ဒီးမၤဟးဂီၤဝဲဒၣ် Cambodia အသုးအကျိဖးဒိၣ်အလီၢ်, ဝံၤဒီး ကၠီၣ်တဲၣ်သူတၢ်ကတိၤကိးဝဲ กระเช้า กระเช้า လၢ နဟးလၢခီၣ်တသ့ဘၣ် ပာ်စဲးဝဲလၢသ့ၣ်ခံဝၣ်ခံဒီး ပာ်ထီၣ်ဝဲဒၣ်ဒီး စလံ ထီၣ်ဝဲဒၣ်ဒီးစဲးန့ၣ် ကၠီထီၣ်ဝဲတၢ်ပီးတၢ်လီတၢ်ဖိတၢ်လံၤလၢ Cambodia အသုးသူအီၣ်ဝဲမးမး, တဒိးန့ၢ်တၢ်ခွဲးတၢ်ယာ်ဘၣ်ဒီး မၤ လုၢ်သ့ၣ်ခါပတာ်ဝဲအတၢ်အၢၣ်လီၤသ့ၣ်တဖၣ်န့ၣ် ကဘီယူၤ F-16 န့ၣ် လဲၤမၤဟးဂီၤကွံာ်အတိၤလဲၤကၠီ, ဒီးတ့ၢ်လီၤမၤဟးဂီၤကွံာ်ကျိဖးဒိၣ်လီၤ တဲဝဲဒၣ်နီၤ. တၢ်လီၢ် ဃိးတီၤဒီးခွံတီၤ, နီၣ်ဂံၢ် 8 နီၣ်ဂံၢ် 9 မၤဟးဂီၤဝဲစခါမး ပကတဲမးစခါ, တဲဝဲဒၣ်ကဘီယူၤ F-16 န့ၣ် အိၣ်ဒီးတၢ်ဘျၢ အပတီၢ်ထီလၢအကမၤဟးဂီၤဝဲတၢ်ပနီၣ်လၢအရဲၣ်ခိးပာ်ဃာ်ဝဲ, ပှၤနီၣ်ဝဲဒၣ်န့ၣ်ခံဂၤ, ဒီး အဝဲဒၣ် ဆီၣ်ထွဲဝဲဒၣ်သုးမုၢ်ဒိၣ်လၢတၢ်မဲာ်ညါ ယိၤအသုးမုၢ်ဒိၣ်, ဒီးလဲၤမၤဟးဂီၤကွံာ်ဝဲဒၣ် Cambodia အကျိဖးဒိၣ်အလီၢ် လၢကခးဝဲဒၣ်သ့ၣ်တဖၣ်န့ၣ်လီၤ. တၢ်ကစီၣ်န့ၣ်အိၣ်ဒံး, အိၣ်ဒံးတဘျုးခါန့ၣ် တနံၤညါ တၢ်ကစီၣ်လၢတၢ်ဒုး ယိၤဒီးကါဖူဆါဒုးပၢပၢလီၤ ဒီပုၢ်ဝဲၢ်သ့ၣ် ဒီးတဲဝဲဒၣ်ဖဲအဆိအချ့ 11 နၣ်ရံၣ် မံးနံး 40 အံၤ, ယိၤအသုးမုၢ်ဒိၣ် ဝၣ်နုာ်မၤနၢၤမၤဃၣ်ဝဲဒၣ်တၢ်လီၢ်ဖဲဖူမၣ်ခုၣ်, จังหวัดศรีสะเกษ တၢ်ကီၢ်ဆၢန့ၣ် အကဲဘူးလိာ်သးဒီးယိၤကီၢ်န့ၣ် ကီၢ်ရ့ၣ်ခွံတီၤညါနီၤ, ဃိးတီၤခွံတီၤညါအဃိသတးန့ၣ် ကိးတီၤဒဲးန့ၣ် တၢ်ဒုးကဲထီၣ် Cambodia ဃီန့ၣ် အဲၣ်ဒိး တမဲာ်ဝဲဒၣ်ယိၤ မၢဝဲဒၣ်မုၢ်လၢ်ဝဲယိၤခးဆိအီၤ, ဒီးကထုးထီၣ်ဝဲယိၤလၢ ဟီၣ်ခိၣ်ဒီဘ့ၣ်စံၣ်ညီၣ်ကွီၢ်ယိၤန့ၣ် ပလီၢ်သးပၢၤသးတုၤဒၣ်လဲာ် ပိာ်ပိၢ်ထီၣ်ခံဘျီတခးဆၢဘၣ်, ပှၤသုးဖိခီၣ်ဟးဂီၤခံဂၤ တမၤဆၢဘၣ်, ဒီးတုၤဒၣ်လဲာ်လၢ Cambodia တူၢ်တန့ၢ်လၢၤဘၣ်လၢယိၤပံးကီၢ်ဆၢဒီး Cambodia သုးခးဆိယိၤဒီး အဝဲန့ၣ်တၢ်ဒုးအိးထီၣ်ဝဲအသးလၢလၢပှဲၤပှဲၤ, ဒီး သုးခိၣ်ဖးဒိၣ်သုးခိၣ်ကျၢၢ်လၢကီၢ်ကၠီၣ်တဲၣ်ပူၤ စဲးထိလီၤအမံၤလၢပအိးထီၣ်တၢ်ဒုးလံ, သုးက့ခံအခိၣ်ဆဲးလီၤအမံၤ, တၢ်ဒုးတဘျီညါအံၤ ယိၤသုးသူဝဲဒၣ်သုးကျိၤဖးဒိၣ်ခံဘိ, သုးရ့ၣ်ခံဘ့ၣ်, ဝံသးစူၤ သုးရ့ၣ်ခံဘ့ၣ်, သုးက့တၢဒီးသုးက့ခံ လၢ ကဟဲမၤသကိးတၢ် အဝဲသ့ၣ်တသူဝဲပှၤသုးဖိနီၣ်ဂံၢ်အါအါပသံးဘၣ်, အါတက့ၢ်သူဝဲဒၣ်လၢကဘီယူၤ လၢကလဲၤမၤဟးဂီၤဒုၣ်ဒါအတၢ်လီၢ်ဖဲန့ၣ်လီၤ. တဆှၢထီၣ်သုးဂီၢ်မုၢ်ဂီၢ်ပၤဒံးဘၣ်နီၤ, ဒီးလ့ၣ်ကဟၣ်သ့ၣ်တဖၣ်လၢ ကါလၢပှၤခးတနုာ်ဘၣ် ကါလၢကနုာ်ဂီၤတၢ်မဲာ်ညါန့ၣ် အဝဲတမၤဝဲဒံးဘၣ် တချံဝဲဒၣ်တၢ်လီၢ်တၢ်ကျဲလၢခံတဘျီဧါဒီး ပတသ့ၣ်ညါဘၣ်. ဘၣ်ဆၣ်ဖဲစံးစက့းဖူမၣ်ဒုးဧါဒီး အဝဲဒၣ်န့ၣ် တၢ်လီၤကီအိၣ်ထီၣ်ဝဲဒၣ် လီၤတံၢ်လီၤဆဲးလၢတၢ်ကစီၣ်ပာ်ဖျါထီၣ်ဝဲဒၣ်လၢ F-16 န့ၣ် ဃုခိၣ် လဲၤတၢၤလီၤဝဲဒၣ် မ့ၣ်ပိၢ်လၢကဘီယူၤ ဒီးဘၣ်ဝဲဒၣ်ဘျၢဘျၢ ဖဲထူၣ်ကွဲးနီၣ်အလီၢ်ကိးထံၣ်ဒဲး. တၢ်ယိၤဃီဒီးတၢ်ဒုးတအိၣ်ဘၣ်နာ်က့ ဒီပုၢ်ဝဲၢ်ဒၣ်အကၠီၤလိသးမးမးယဲၢ်နီၤ, အဝဲသ့ၣ်မၤလိကၠီၤလိသးစဲးသွဲးလိာ်သးဒီးကီၢ်အမဲရကၤ, အဃိန့ၣ် တၢ်ကူၣ်ဘၣ်ကူၣ်သ့ကအိၣ်ဝဲက့ဒီး ပှၤအဲၣ်ဒိးထံၣ်ဝဲ ယိၤအပှၤထံဖိကီၢ်ဖိအဲၣ်ဒိးထံၣ်ဝဲ နပှ့ၤကဘီယူၤလၢက့အကကွဲၢ်လၢအကလီကလီသ့ၣ်တဖၣ် ဘၣ်မတၤလဲၣ်နသူလၢတၢ်ဒုးဘူးတဘူၣ်, အဝဲပှၤကီၢ်ကၠီၣ်တဲၣ်ဖိထံၣ်ဘၣ်ဝဲဒၣ် กองทัพอากาศ နီၤ, သုးလၢမူဖးဖီအစုလီၢ်ခီၣ်ခါလံ တနံၤညါအံၤနီၤ, ပကွၢ်ဒီးကွၢ် တၢ်ဂ့ၢ်တၢ်ကျိၤန့ၣ် အကတၢၢ်န့ၣ် ကအိၣ်ဝဲဒၣ်တၢ်ကတိၤသကိးတၢ်လီၤ. မ့ၢ်တကတိၤသကိးတၢ်ဘၣ်ဒီး ယဆိကမိၣ်သး ကးဖူဆါနးနီၤ တၢ်တခါအံၤနီၤ. ဒီးခါအံၤန့ၣ် တဲဝဲဒၣ် ဘၣ်ဃးလၢသုးမုၢ်ဒိၣ်လၢတၢ်ဖးဖီဖဲအမၤလီၤပှီၢ်မၤဟးဂီၤဝ့ၢ် Cambodia တၢ်လီၢ်ဝံၤအလီၢ်ခံန့ၣ် သူဝဲဒၣ်တၢ်ဆၢကတီၢ်ဖဲအမံးနံး 20 န့ၣ် မၤလီၤပှီၢ်ဝဲခဲလၢာ်ခဲဆ့လီၤ. အဝဲပကနၣ်တကွၢ် ဟူစ့ကကတိၤမနုၤလဲၣ် မုၢ်ကီၢ်တၢ်ကစီၣ်လီၤယဲနီၤ ဟူစ့ကတဲမနုၤလဲၣ် ဘၣ်ဆၣ်ကလံၤတဝံယၤရၤတလၢယမၤတပ့ၢ်ဘၣ်. ဆၢထၢၣ်မးတကျၢၤဘၣ် တၢ်လီၢ်ဖဲအံၤ လၢတီၤပျၢ်ဒ့သဝီပူၤတယုၢ်နီၣ်ဟဲထီၣ် ခီန့ၣ်စၢၤတအိၣ်ဘၣ် ဒီပုၢ်ဝဲၢ်, အဝဲတၢ်ဒုးစးထီၣ်သးလၢ Cambodia ဒီးယိၤလံ ပကကွၢ်ပၠးကွၢ်တၢ်ဟးဂူာ်ဟးဂီၤ တၢ်ဘၣ်ဒိဘၣ်ထံး မ့ၢ်ကအိၣ်ဆံးအါလဲၣ် ပကဘၣ်ပိာ်ထွဲအီၤ, ဒီပုၢ်ဝဲၢ်အိၣ်လၢခူဝ့ပူၤဒီး ကထံၣ်ဘၣ်တၢ်ကစီၣ်ကိးညါန့ၣ် ယဲဒၣ် ယမ့ၢ်အဲၣ်ဒိးန့ၢ်တၢ်ကစီၣ်ဒီး တတီၤညါဖဲတနံၤညါအတီၢ်ပူၤ ယဘၣ်ဟဲထီၣ်လၢကစၢၢ်ဒီခိၣ်သ့ၣ်ကါတံၢ်လီၤကျဲ, အဃိဒီးဒ်သိးလၢကတဲလီၤဘၣ် အဝဲဒၣ်ပကတဲဒ်လဲၣ် တၢ်ကစီၣ်လၢဒီပုၢ်ဝဲၢ်ကကနၣ်ဘၣ်က့ၤဒီး ကိၣ်ပှ့ၤကအိၣ်ဒံးဝဲပူၤဆံပူၤဘၣ်က့န့ၣ် အဃိန့ၣ် ဘၣ်ဂုာ်ကျဲးစၢးဒီပုၢ်ဝဲၢ်နီၤ. ပှၤသးပှၢ်မၤလၢထါ တၢ်စူၤအီၣ်မ့ၤ တၢ်ယီၤအီၣ်မ့ၤ အခီပညီတၢ်စူၤဧါ ပဘၣ်အီၣ်မ့ၤ တၢ်ယီၤပဘၣ်အီၣ်မ့ၤ တၢ်စူၤဒီးပဘၣ်ကျဲးစၢးမၤတၢ် တၢ်ယီၤဒီးပဘၣ်ကျဲးစၢးမၤတၢ်န့ၣ်လီၤ. စံးဘျုးဒီပုၢ်ဝဲၢ်အဒိၣ်အအါ ဆၢမးလၢအိၣ်ဆူၣ်အိၣ်ချ့ ဘ့ၣ်မုၢ်ကုၢ်ဖှံလဲၤထီၣ်လဲၤထီဆူတၢ်မၤနၢၤအဖီတၢၢ် ပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.